အိၣ်လၢအဂ့ၤဒီး ဟါလၢအဂ့ၤဒီး နၤလၢအဂ့ၤလီၤ. မ့ၢ်လီၤ ကညီဖိလၢထံချၢကီၢ်ချၢ လၢထံလီၢ်ကီၢ်ပူၤမ့ၢ်ဂ့ၤ, တဂီၤအံၤဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤလီၤ. ယၤဒီးသုးခိၣ်သးမံညီၤဖိ ပဟဲထံၣ်ဒီးအိၣ်သကိးဒီး ပပိာ်တီပိာ်သးဘၣ်ဃးလၢ ထံဂ့ၢ်ကီၢ်ဂ့ၢ်န့ၣ်လီၤ. ပတၢ်စံးပိာ်တီပိာ်တဘျီအံၤန့ၣ် မ့ၢ်ဒၣ်ဖျါဒ်လာ်အံၤအသိးလီၤ. ဖုဖု, ကဲ, ဖုဖုဧၢ, ပနၢ်ဟူဘၣ်တၢ်ကစီၣ် လၢဒၣ် စီၤကၠီကီၢ်သူလ့ၤ ကလဲၤဃ့အီၣ်ပယီၤတဘၣ်ကညီတဘၣ် ကယံာ်တကးပမၤတကး ဒီးသုးခိၣ်တိတဲာ်ဒုးတတူၢ်လိာ်ဝဲဘၣ်န့ၣ်လီၤ. ဖုဖုလဲၤဃ့အါတ့ၢ်လံ, သုးခိၣ်သးမံညီၤဧၢ, ကယံာ်တကးပမၤတကး ကညီတဘၣ်ပယီၤတဘၣ်န့ၣ် ဖုဖုကလဲၤအါတ့ၢ်လံ. မ့မ့ၢ်သုးခိၣ်တိတဲာ်ဒုး မ့မ့ၢ်ဒီးပယီၤတဘၣ်ကညီတဘၣ်ဒုးတတူၢ်လိာ်ဘၣ်, နဃ့တန့ၢ်ဘၣ်, နကဘၣ်ဒုးန့ၣ်လီၤ, တဲဝဲဒၣ်, နမ့ၢ်အဲၣ်ဒိးနထံနကီၢ်န့ၣ် နကဘၣ်ဒုးန့ၣ်လီၤ, သုးခိၣ်တိတဲာ်တဲဝဲဒ်န့ၣ်. ကဲ, မ့ၢ်လီၤ. ကဲ, မ့ၢ်လီၤဖုဖု, နတၢ်လဲၤဃ့ဝဲဒၣ်ကညီတဘၣ်ပယီၤတဘၣ် ကယံာ်တကးပမၤတကးန့ၣ် နတၢ်လဲၤဃ့အါတ့ၢ်လံ. အဃိန့ၣ်တမ့ၢ်လၢနလဲၤဃ့လၢကညီတဘၣ်ပယီၤတဘၣ်ဘၣ်, နလဲၤဃ့လၢကညီတခွး ပယီၤတခွးတခီလီၤ. လီၤနံၤညါဒီးသုးခိၣ်သးမံညီၤဖိ, ဒီးပလဲၤလၢတၢ်လဲၤတၢ်က့ၤအဖီခိၣ်န့ၣ် ပဘၣ်အိၣ်ဒီးပတၢ်ရ့တံၤရ့သကိးအဖီခိၣ်သ့, ကညီတခွးဂ့ၤ ပယီၤတခွးဂ့ၤန့ၣ် ကညီတပလီဂ့ၤ ပယီၤတပလီန့ၣ် တခွးဘၣ်တကးဘၣ်. မ့ၢ်ကၠီကၠီကီၢ်သူလ့ၤဒုန့ၣ် အတၢ်တိာ်လၢဒၣ် ကလဲၤဃ့ဝဲဒၣ်ကညီတဘၣ် ပယီၤတဘၣ်. မ့မ့ၢ်, မ့မ့ၢ်ကၠီကၠီကီၢ်သူလ့ၤဒုန့ၣ် ကလဲၤဃ့ဝဲကညီတဘၣ် ပယီၤတဘၣ် ကယံာ်တကးပမၤတကးလီၤ. ဘၣ်ဆၣ်သနာ်က့ သုးခိၣ်တိတဲာ်ဒုန့ၣ် တတူၢ်လိာ်ဝဲဘၣ်တၢ်အံၤ တၢ်ကီဒိၣ်မးလီၤ. ဘၣ်ဃးဒီးပှၤဂဲၤထံရူၢ်ကီၢ်သဲးပှၤဂဲၤန့ၣ် လၢပှၤဂဲၤဝဲဒၣ်ထံရူၢ်ကီၢ်သဲးန့ၣ် သုးခိၣ်သးမံညီၤဖိ, ပှၤဘၣ်ဂဲၤဝဲအမျိုးမျိုးအကလုာ်လုာ်လီၤ. ဂဲၤလၢစပွဲခိၣ်သ့, ဂဲၤလၢတၢ်ဒုးပျီပူၤသ့, ဂဲၤလၢသ့ၣ်ခံသ့, ဂဲၤလၢမူခိၣ်သ့, ပဂဲၤသ့အမျိုးမျိုးလီၤ. ဘၣ်ဆၣ်ဒီး, ဘၣ်ဆၣ်ဒီးသုးခိၣ်သးမံညီၤဖိ တၢ်လၢသုး တၢ်ဘံၣ်တၢ်ဘၢန့ၣ် တကြၢးလၢထံဖိကီၢ်ဖိတသ့ၣ်ညါထွဲဘၣ်ဒီး တသ့ၣ်ညါထွဲဝဲစ့ၢ်ကီးဘၣ်. ကြၢးလၢအသ့ၣ်ညါထွဲဝဲဒီး အသ့ၣ်ညါကဘၣ်ထွဲဝဲစ့ၢ်ကီးန့ၣ်လီၤ သုးခိၣ်သးမံညီၤဖိဧၢ. မ့ၢ်ဘၣ်ကွၢ်လၢမုၢ်မဆါတနံၤညါဒုး ပဝဲဒၣ်ပကီၢ်သူလ့ၤဟီၣ်ကဝီၤဒုး တၢ်ဘံၣ်တၢ်ဘၢတအိၣ်လၢၤဘၣ်ဖုဖု, လၢနကဒုးသ့ၣ်ညါထံဖိကီၢ်ဖိဘၣ်န့ၣ် တအိၣ်နီတမံၤလၢၤဘၣ်. အဃိဒီးတၢ်ဘံၣ်တၢ်ဘၢတအိၣ်လၢၤဘၣ်. အိၣ်ဒၣ်လၢဒၣ်ပဘၣ်တြီဆၢဒီးကျိပျီၢ်အခိၣ်တီလီၤ. တၢ်ဟ့ၣ်ကၣ်န့ၣ် ကဘၣ်အိၣ်လၢကျိပျီၢ်အခိၣ်တီလီၤ ပယီၤဝဲအံၤန့ၣ်. ယဆၢဘီဖး ယတ့ၢ်လံ, ဖုဖုတကျိခိၣ်ဧၢ, နတၢ်ဟ့ၣ်ကၣ်တခါအံၤန့ၣ် ယဆၢဒီးမုၢ်လၢ်တ့ၢ်ဖးယံာ်လံ. ခါဆူညါတနံၣ်ခံနံၣ်န့ၣ် ခိးကွၢ်ဂၤသုးခိၣ်သးမံညီၤဖိ, တၢ်ဟ့ၣ်ကၣ်န့ၣ် ကဘၣ်အိၣ်လၢကျိပျီၢ်အခိၣ်တီလီၤ. ပယီၤဝဲအံၤန့ၣ် နတြီလၢနကီၢ်ပူၤတန့ၢ်ဒုး နကဘၣ်တြီလၢဒၣ်ကျိပျီၢ်အခိၣ်တီလီၤ. နမ့ၢ်ခိးကွၢ်ခါဆူညါတနံၣ်ခံနံၣ်ဒုး နပှၤကလုာ်သံကလၢာ်လီၤ. ဖုဖုဧၢ, နပှၤကလုာ်သံကလၢာ်လီၤ. ခဲအံၤ, အခဲအံၤန့ၣ် လိၣ်လီၤတဲာ်ကဒီးလၢပဘၣ်ခးပယီၤလီၤ. ပမ့ၢ်ဘၣ်ခးပယီၤန့ၣ် ပမ့ၢ်မၤတြီဆၢဒုၣ်ဒါန့ၣ် ပဝဲဒၣ်ကညီဖိလၢထံချၢကီၢ်ချၢတဖၣ်န့ၣ် ပှၤသွံၣ်ဖိတဂၤန့ၣ် ဟ့ၣ်ဝဲလါလဲဒံး. အိၣ်ခိးကွၢ်လၢ်လံ သုးခိၣ်သးမံညီၤဖိ, ပှၤလၢထံချၢကီၢ်ချၢနာ်က့န့ၣ် ဘၣ်ဟ့ၣ်လဲဃီလဲမူလဲထံလဲန့ၣ် အကျိၣ်အစ့တအိၣ်ဘၣ်, ယတဲနၤ တၢ်ပရိကလံၤလီၤ. ယတၢ်ဆိကမိၣ်ဒ်န့ၣ်လီၤ, ပှၤလၢထံချၢကီၢ်ချၢဒ်န့ၣ် အအိၣ်ဒၣ်အတၢ်ပရိဒၣ်ကလံၤဒ်လီၤ. အဃိဒီး ပှၤမ့ၢ်ခးပယီၤထံန့ၣ် ဘှ့ၣ်ကွံာ်တသီလၢၤဘၣ်. မ့ၢ် အခဲအံၤန့ၣ် နကွၢ်ဒၣ်ဂၤန့ၣ် မ့ၢ်ခးယၤပယီၤထံန့ၣ် နဃ့ယၤတၢ်မၤစၢၤလၢထံချၢကီၢ်ချၢန့ၣ် ဘၣ်လီၤဟံၣ်လဲဃီလဲ ဘၣ်လီၤအ့ၣ်ထဲန့ၣ် တၢ်ပြိလီၤ. လဲၤအိၣ်လၢထံဒိၣ်ကီၢ်ဒိၣ်ဒီးပာ်ဒိၣ်ပာ်ထီဒီးသုးခိၣ်သးမံညီၤ, နတဘၣ်ပာ်ဒိၣ်တဂ့ၤ. အဃိန့ၣ် အိၣ်ဒၣ်ပြိဒ်န့ၣ်လီၤ. သုးခိၣ်သးမံညီၤဖိမံရၤလၢတၢ်ကစီၣ်ထံန့ၣ် ဘှံးကွံတသီၣ်လၢၤဘၣ်လီၤ. ဘၣ်ယိၣ်လၢကဘၣ်ထုးဒၣ်က့လၢဆံးကါထံအဃိန့ၣ် ဘှံးကွံ နံၤမူထီၣ် နံၤမူထီၣ်ဘံယၤထံန့ၣ် ယမါသၢအယဒၢတၢ် အဘီ လိၣ်လၢပိၢ်ဒီးလီၤ မံပိၢ်ဒီးနလိၣ်လၢတၢ်ဆီၣ်ထွဲမၤစၢၤလီၤ. မံမူဒီးသံး မံမူဒီးဘံယၤ အသံးဒၣ်ဘံယၤမ့ၢ်လီၤမၢ်ဒံး နလဲၤထီၣ်လၢအံၤမ့ၢ်တကွၢ်တမဲာ်ဘၣ်. န့ၣ်လီၤ သုးခိၣ်သးမံညီၤဖိဒ်န့ၣ်လီၤ. ပှၤလၢထံချၢကီၢ်ချၢန့ၣ် နကဃ့တၢ်တဘျီတဘျီဒီး အတၢ်ဂ့ၢ်ကီအိၣ်အါဒဲးလၢအိၣ်လၢပထံလီၢ်ကီၢ်ပူၤဒံး လၢ ဘူၣ်ထီၣ်တထံၣ်န့ၣ် နဃ့ကွၢ်ယတၢ်မၤစၢၤန့ၣ် ဘှံးကွံတသီၣ်တသဲလၢၤဘၣ်. ဘၣ်လိာ်ဟံၣ်လဲ ဘၣ်လိာ်အံၤထဲန့ၣ်လဲ ဘၣ်လိာ်ဖိလဲ ဘၣ်လိာ်ကါအံၤဆူရဲၣ်န့ၣ် အတၢ်ဂ့ၢ်ခီဟဲပၢဒီးလီၤ. ပှၤလၢတၢ်လၢပှၤလၢထံချၢကီၢ်ချၢန့ၣ် ဒ်သိးဒီးဆှၢကမၣ်မနုၤဆူရၤပူၤလီၤ. နမ့ၢ်ခးပယီၤတအိၣ်ဒၣ် နသံလီၤသုးခိၣ်သးမံညီၤဖိ. ပခးတ့ၢ်ပယီၤအနံၣ် 60 တုၤလၢ 70 ဘျဲၣ်လံ. အဃိန့ၣ် တုၤမုၢ်မဆါတနံၤညါန့ၣ် ပခီၣ်ခါဒီးတလဲၤထီၣ်ဘၣ် တထီဒီးဘၣ်နီတခါနီတဘျၣ်ဒံးဘၣ်န့ၣ် အဃိန့ၣ် ဒ်န့ၣ်လီၤ ပဆိကမိၣ်လၢပလဲၤထိလၢ MEC ဒီး ထံဖိကီၢ်ဖိဒီးကမျၢၢ်တဖၣ် ကဘီၣ်ထီၣ်ညီထီၣ်ဒီးကန့ၢ်ဘၣ်ဝဲဒၣ် တၢ်ခွဲးတၢ်ယာ်တခီဧါ. မ့ၢ်ဒ်န့ၣ်ဒ်တမ့ၢ်လၢပတၢ်ဆိကမိၣ်ဒ်န့ၣ်တခီဧါ. မ့ၢ်လီၤ သုးခိၣ်သးမံညီၤဖိ ပဆိကမိၣ်လၢပတၢ်လဲၤထိလၢ MEC တဘျီယဲန့ၣ် တၢ်ကမုာ်ကခုၣ်တဂ့ၤလၢထံဖိကီၢ်ဖိဒီးကမျၢၢ်ဃီဧါ, ဒီးကန့ၢ်အါထီၣ်တၢ်ခွဲးတၢ်ယာ်, အမ့ၢ်လၢအန့ၢ်အါထီၣ်တၢ်ခွဲးတၢ်ယာ်လၢပယီၤတခီလီၤ. ဖျါဘၣ်ယၤရှဲရှဲပျီပျီလၢကန့ၢ်ဘၣ်တၢ်ခွဲးတၢ်ယာ်လၢပယီၤလီၤ. ဖုဖု တၢ်ခွဲးတၢ်ယာ်လၢပယီၤန့ၣ်လၢပှဲၤလီၤ. ဒ်န့ၣ်လီၤ. အဃိန့ၣ် ကၠီကၠီကိးသူကလဲၤကလဲၤကၠီ ဒ်န့ၣ်လီၤ ဖုဖု ကၠီကၠီကိးသူလံဒီး သုးခိၣ်တိတဲာ်ကလဲၤဃ့ဝဲဒၣ် ကညီတဘးဒီးပယီၤတဘးန့ၣ် မုၢ်လၢ်တဂ့ၤ. လၢကီၢ်ခိၣ်ဘၣ်အူကၠံအစိၤန့ၣ် ဃ့ဝဲကညီတဘးပယီၤတဘးန့ၣ် ပယီၤတဲလၢနမ့ၢ်ဒိးနကီၢ်န့ၣ်တဘၣ်ဒုးန့ၣ်လီၤ. ပတၢ်ဆိကမိၣ်ဒ် ပတၢ်ဆိကမိၣ်လၢပကဘၣ်ဒုးလီၤ ဘၣ်ဆၣ်န့ၣ်က့ဒီး တၢ်လၢတၢ်ဂဲၤထံရူၢ်ကီၢ်သဲးန့ၣ် ပဘၣ်ထုးတြဲၤအီၤမံမံ ပဘၣ်ဂဲၤအီၤမံမံလီၤ. အဃိန့ၣ် လၢခံကတၢၢ်ပတၢ်လဲၤထိလၢ MEC န့ၣ် ပကျဲကတၢၢ်လံ သုးခိၣ်သးမံညီၤဖိ ပထီၣ်သ့ၣ်န့ၣ်ကတၢၢ်လံ. အဃိန့ၣ်ဒီး ယနၢ်ဟူလၢသုးခိၣ်တိတဲာ်ဒီး ကၠီကၠီကိးသူလ့ၤ ကပာ်ဖှိၣ်ဒီးသးခံဂၤဒီး ကလဲၤလၢနံၣ်ပံၤဒီး ကလဲၤဃ့ဝဲကညီတဘးဒီးပယီၤတဘးဒီး ပကခိးကွၢ်ကနၣ်ဂၤတထံၣ်လၢ မ့မ့ၢ်ဒ်လဲၣ်ဒီး ကညီဖိလၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ တီၤလီၤကဒွံကျိာ်ဒီးဃ့ဘါတၢ်လၢတၢ်ကစၢ်ယွၤဒ်သိးဒီး သုးခိၣ်တိတဲာ်ဒီး ကၠီကၠီကိးသူလ့ၤ ကလဲၤဃ့ဝဲဒၣ် ကညီတဘးပယီၤတဘးကန့ၢ်အဂီၢ်န့ၣ် ဃ့ဘါထုကဖၣ်တက့ၢ်. ဒ်သိးဒီးနကန့ၢ်ဘၣ်က့ၤနထံနကီၢ်န့ၣ် တကးလၢနဃ့ဘါထုကဖၣ် နကဘၣ်ဒုးပျးတၢ်အီၣ်လၢအလါဒံးလီၤ သုးခိၣ်ဖုဖု ပကဘၣ် ပကဘၣ်ဒုးတၢ်အီၣ်ဒီးဃ့ဘါထုကဖၣ်ဒီးလီၤ. အဃိန့ၣ်ဒီး ဖုဖုတကျိခိၣ်ဧၢ, အခဲအံၤနံၣ်န့ၣ် သုးခိၣ်သးမံညီၤဖိကထုးဒီးစဲမဲာ်လၢကရၤလီၤဝဲဒၣ်လၢ ထံကျိကီၢ်ပူၤလၢဒ်သိးဒီး တၢ်ကဒုးတၢ်အီၣ်အမုၢ်နံၤမုၢ်သီန့ၣ်လီၤ. ဂ့ၤလီၤသုးခိၣ်သးမံညီၤဖိ လၢတၢ်ကၠီကၠီကိးသူလ့ၤဒီးသုးခိၣ်တိတဲာ်အတၢ်ကလဲၤတဘျီညါအံၤန့ၣ် တၢ်ကလဲၤဃ့ဝဲကညီတဘးပယီၤတဘး ကယံာ်တယၢ်ပမၤတယၢ်န့ၣ် သ့ၣ်နီၣ်ထီၣ်အီၤတက့ၢ်. မ့ၢ်လီၤကဲ တၢ်ဘျုးလီၤ. ခဲကနံၣ်န့ၣ် ဖုဖုတကျိခိၣ်ဒီး သုးခိၣ်သးမံညီၤဖိအတၢ်ဟဲထံၣ်လိာ်သကိးသုတဘျီညါအံၤန့ၣ် လၢခံ လၢခံကတၢၢ်န့ၣ် အဲၣ်ဒိးဆၢဂ့ၤဆၢဝါဘၣ်ကညီဖိလၢထံချၢကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့မၤန့ၢ်ဟီၣ်ခဲပူၤဒုၣ်ပူၤဒါဒီး မ့ၢ်သုးခိၣ်သးမံညီၤဖိဒီးအဖုဖုအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တဲကးဘျုးလီၤ တၢ်လံၤမုၣ်တၢ်လံၤခွါ ဒီပုၢ်ဒီဝဲၢ် လၢထံချၢကီၢ်ချၢထံလီၢ်ကီၢ်ပူၤမ့ၢ်ဂ့ၤ, မ်ယွၤအမဲာ်ကလဲၤတၢ်ဒီးသုဆိၣ်ဂ့ၤဘၣ်သုထီဘိန့ၣ် မ့ၢ်ဖုဖုအတၢ်ဆၢဂ့ၤဆၢဝါသုလီၤ. တၢ်ဘျုးလီၤ ပကထံၣ်လိာ်သးလၢခံတဘျီ ဘျုးလီၤ, တၢ်ဘျုးလီၤ, bye bye, ထံၣ်လိာ်သးလၢခံတဘျီန့ၣ်လီၤ.